မဆါလါမ့ၤထီၣ် 12 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကၠဲးစဲၣ်ကၠံကီၢ်ဆၣ် ဖယါသိဆူၣ်အဝ့ၢ် လါမ့ၤထီၣ်သီ 10 ဂီၤခီ 8 နၣ်ရံၣ်ဆၢကတီၢ် BGF အပှၤသုးဖိဒီး KNLA ပာ်ဖှိၣ်အပှၤသုးဖိ ကဆူးတၢ်ဒုးကဲထီၣ်ဒီး BGF အပှၤသုးဖိတခီပၤအရ့ဒိၣ် အပှၤသုးဖိယဲၢ်ဂၤသံကွံာ်ဒီး အတၢ်စုတၢ်ကဝဲၤန့ၣ် KNLA တခီပၤမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 11 သီဒီး လါမ့ၤထီၣ် 12 သီအနံၤ သုးမီၤစိရိၤပှၤသုးဖိအသုးသိလ့ၣ်သၢစိ ဟဲဆှၢထီၣ်အပှၤသုးဖိသ့ၣ်တဖၣ်လၢ ဖယါသိဆူၣ်အဝ့ၢ်တခီပၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကညီကီၢ်စဲၣ် သနီၣ်ကၠံကီၢ်ဆၣ် လါမ့ၤထီၣ် 5 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် ဘဲကလ့ခိၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤ ယဲၢ်ဝီဒီး ဖိသၣ်တဂၤသံကွံာ်အိၣ်ဒီး လီၢ်ကဝီၤဝးအီၣ်တၢ်ဖိဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. သ့ၣ်ဒူ သ့ၣ်ခူၣ်ဒဲးအသဝီကိးညါပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်ခံဝီဒီး လီၢ်ကဝီၤဝးအီၣ်တၢ်ဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ်ဘၣ်ဆၣ်သနာ်က့ တၢ်ဘါသရိာ်ဒီး လီၢ်ကဝီၤဝးအီၣ်တၢ်ဖိအဟံၣ်သ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ် နဘူးကီၢ်ဆၣ် စီၤဟဲအသဝီ သုးမီၤစိရိၤအ ခမရ 97 ခလရ 230 သုးရ့ၣ်အပှၤသုးဖိသ့ၣ်တဖၣ်န့ၣ် လါမ့ၤထီၣ်အသီ 10 ဂီၤခီနၣ်ရံၣ် 10 ဆၢကတီၢ် ကွၢ်နုာ်ဝဲလၢသဝီကိးညါပူၤဒီး ဒူဖိသဝီဖိအဟံၣ်ဃိးဖျၢၣ် ဒွဲၣ်အူကွံာ်လၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ်ဒီး ပိာ်ပၠ့ကီၢ်ဆၣ်အဆၢ သုးမီၤစိရိၤအပှၤသုးဖိအသုးတၢ်လုၢ်ခိၣ်လၢ 1020 သုးတၢ်လုၢ်ခိၣ်န့ၣ် အ့ဖြ့လါထီၣ်အသီ 30 အနံၤ စးထီၣ် Black Cobra ပာ်ဖှိၣ်သုးကျိၤအပှၤသုးဖိသ့ၣ်တဖၣ်ဒုးဝဲဒီး လါမ့ၤထီၣ် 11 သီ ဂီၤခီအဆၢကတီၢ်မၤန့ၢ်ဝဲ သုးမီၤစိရိၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လုၢ်ခိၣ်တၢ်လီၢ်ကဝီၤန့ၣ် ဘီပ့ၤ သုးမီၤစိရိၤအ စကခ 13 အဖီလာ် ခမရ 555 ခမရ 559 ဒီး ခမရ 432 အပှၤသုးဖိအိၣ်ဝဲသုးတၢ်လုၢ်ခိၣ်တဖျၢၣ်ဒီး သုးတၢ်လုၢ်ခိၣ်တလီၢ်အဂီၢ်န့ၣ် သုးမီၤစိရိၤပှၤသုးဖိတခီပၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဆူၣ်ဆူၣ် ဘၣ်ဆၣ်သနာ်က့ တံာ်တာ် 12 သီအတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးသံအါမးဒီး ပာ်ဒီးသုးတၢ်လီၢ်ကဝီၤထီၣ်ထီၣ်ဃ့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လုၢ်ခိၣ် ဘၣ်တၢ်ရှဲပျီအဆၢကတီၢ်န့ၣ် မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိဒီးကျိချံဝးသး ဒီးဘၣ်ဃးလၢ သုးတၢ်ပီးတၢ်လီအဂၤသ့ၣ်တဖၣ်ဒီး သုးတၢ်လုၢ်ခိၣ်ဖီခိၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ခူၣ်လီၤအသးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လုၢ်ခိၣ် သုးမီၤစိရိၤပှၤသုးဖိလၢ ပာ်ဒီးထီၣ်ထီၣ်ဃ့ၢ်သ့ၣ်တဖၣ်န့ၣ် Black Cobra အပာ်ဖှိၣ်သုးကျိၤအပှၤသုးဖိအတၢ်လုၢ်ဒုးအီၤအိၣ်ဒီး သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ်အသုးကျိၤသ့ၣ်တဖၣ်န့ၣ် ဘၣ်တၢ်ခီဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ KNLA PDF ပာ်ဖှိၣ်သုးကျိၤ Black Cobra ဒီး ဘဲ Province People Defense Force နီၣ်ဂံၢ် 1 အပှၤသုးဖိ Black Cobra Wing Drone အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး သုးပာ်ဖှိၣ်အပှၤသုးဖိတခီပၤ အပှၤသုးဖိတဂၤဘၣ်ဒိအခီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် စကဲၣ်ကီၢ်ဆၣ် ဆါတၣ်ပလဲတၢ်လီၢ်ကဝီၤန့ၣ် လါမ့ၤထီၣ် 12 သီ မဆါအံၤဂီၤခီအဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone နွံဝီဒီး သုးမီၤစိရိၤအပလဲတၢ်လီၢ်ကဝီၤကိးညါပူၤ ဘၣ်ဒိဘၣ်ထံးအိၣ်ဒီး အပှၤသုးဖိအပလဲဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ စကဲၣ်ကီၢ်ဆၣ် ပကဖ drone ပှၤသုးဖိဒီး Phoenix SGG ပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲစကဲၣ်ကီၢ်ဒိၣ် တမူကီၢ်ဆၣ် မြို့သစ်အဝ့ၢ်န့ၣ် လါမ့ၤထီၣ် 7 သီအနံၤ PDF ပာ်ဖှိၣ်ပှၤသုးဖိသ့ၣ်တဖၣ် စးထီၣ်ဒုးဝဲဖဲဂီၤခီ 5 နၣ်ရံၣ်ဒီး လါမ့ၤထီၣ် 11 သီ ဂီၤခီနၣ်ရံၣ် 10 ဆၢကတီၢ် မၤန့ၢ်ဝဲ မြို့သစ်အဝ့ၢ်ဒီတဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤ အပလဲ အခိၣ်ကၠီကၠီနၢ် အပလဲခိၣ်ခံ ကၠီကၠီလွံၢ် အပလဲခိၣ်ခံ မျိုးသန့် ဒီးအပှၤခဲလၢာ်ခဲဆ့ 21 ဂၤန့ၣ် ဝံၤထီၣ်ဝဲနီၣ် 100 အဝါ ပာ်လီၤတၢ်စုတၢ်ကဝဲၤဒီး သုးမီၤစိရိၤအပလဲအိၣ်န့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် မၤန့ၢ်ဝဲကျိဖိ 29 ခိၣ်ဒီး ကျိချံဝးသးသ့ၣ်တဖၣ်အိၣ်န့ၣ်လီၤ. တမူကီၢ်ဆၣ် မြို့သစ်အဝ့ၢ်န့ၣ် သုးမီၤစိရိၤအခီၣ်ချ့ သုးရ့ၣ် 228 အပှၤသုးဖိ SNA သုးက့ 891 သုးရ့ၣ် 3 အပှၤသုးဖိ ကသဲအပှၤသုးဖိ ပလဲဒီး သုးမီၤစိရိၤတၢ်မဲာ်ချံ 250 အိၣ်တၢ်လီၢ်ကဝီၤတဖျၢၣ်ဒီး နီၣ်ဂံၢ် 1 လီၢ်ကဝီၤ တမူကီၢ်ရ့ၣ် PDF အပှၤသုးဖိ တမူကီၢ်ရ့ၣ် သုးရ့ၣ် 2 ပှၤသုးဖိ အရ့ဒိၣ်ဂဲၤဃုာ် သုးရ့ၣ် 9 ပှၤသုးဖိ ကူကံၢ်ကလုာ်အသုးမုၢ် KNA အပှၤသုးဖိဒီး ကလုာ်တၢ်ပူၤဖျဲးအသုးမုၢ် NLA အပှၤသုးဖိ ပာ်ဖှိၣ်လီၤအသးဒုးဝဲမၤန့ၢ်ဝဲဒီး တမူပကဖ အပှၤသုးဖိသ့ၣ်တဖၣ် ဘၣ်တခါလၢ ရှဲထီၣ်ရှဲတလီတၢ်မၤစၢၤဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် တမူ မြင်းမူကီၢ်ဆၣ် လဲၤထိၣ်တီအသဝီ လါမ့ၤထီၣ် 11 သီ ဂီၤခီ 5 နၣ်ရံၣ်ဆၢကတီၢ် တၢ်ဒုးတအိၣ် သုးမီၤစိရိၤအပှၤသုးဖိသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်လၢ drone ခးလီၤတၢ်လၢကျိဖးဒိၣ် တ့ၢ်လီၤဝဲမ့ၣ်ပိၢ်အပျဲၢ် 30 အဃိ ဒီး အသုးကျိၤအပှၤသုးဖိအဂၤ 70 ဝဲနုာ်လၢသဝီကိးညါပူၤ ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူ အဃိ လီၢ်ကဝီၤဒူဖိသဝီဖိသ့ၣ်တဖၣ်ပျံၤတၢ်ဒီး လဲၤဃ့ၢ်ဝးနုာ်ဝဲလၢသီခါဖၠၣ်တၢ်လီၢ်ကဝီၤကိးညါပူၤအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်အတၢ်လူၤဖီၣ်ဒီး ဖီၣ်ဝဲသဝီဖိအပိာ်ခွါ 24 ဂၤ အပိာ်မုၣ်တဂၤဒီး လီၢ်ကဝီၤတၢ်ဖိခဲလၢာ်ခဲဆ့ 31 ဂၤ ခးသံကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ဘၣ်ဒိဘၣ်ထံးအဂၤ 10 အိၣ်ဒီးဘၣ်တၢ်ဆှၢလၢတၢ်ဆါဟံၣ်ဆၢကတီၢ်န့ၣ် တဂၤန့ၣ်သံကွံာ်လၢကျဲအိၣ်န့ၣ်လီၤ. သုးမီၤစိရိၤအပှၤသုးဖိသ့ၣ်တဖၣ် ဖဲဂီၤခီ 8 နၣ်ရံၣ် မံးနံး 30 ဆၢကတီၢ် ထီၣ်ထီၣ်ဝဲလၢသဝီကိးညါပူၤ လဲၤထီၣ်ဝဲလၢယ့ၣ်ပိစၢ်အသဝီကိးညါပူၤ ဒီးဖီၣ်ဝဲလီၢ်ကဝီၤအပိာ်မုၣ်ပိာ်ခွါခဲလၢာ်ခဲဆ့အဂၤ 20 အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ခမရ 13 အပှၤသုးဖိ, စအရ 909 အပှၤသုးဖိ, သုးဖိလၢအလီၢ်လံၤအဖုကရၢဂၢၤဃုာ်အပှၤသုးဖိ, သုးမီၤစိရိၤအတၢ်မဲာ်ချံခဲလၢာ်ခဲဆ့ပာ်ဖှိၣ်လီၤအသးအဂၤ 40 ဒီး မိၢ်ယွၤကီၢ်ရ့ၣ် ချောင်းကီၢ်ဆၣ် နါယ့ၣ်ကၣ်အသဝီကိးညါပူၤ နီၣ်ဂံၢ် ထပယ 229 အပှၤသုးဖိခဲလၢာ်ခဲဆ့အဂၤ 30, သုးဖိအဂၤ 70 အသုးကျိၤတကျိၤပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 11 သီအနံၤ ကီၢ်ပယီၤဒီဘ့ၣ် သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 19 ဂၤ, ပာ်လီၤတၢ်စုတၢ်ကဝဲၤ 21 ဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢစကဲကီၢ်ဒိၣ် တမူကီၢ်ဆၣ်ကိးညါပူၤတဂၤ, စကဲကီၢ်ဒိၣ် ကၢဘလူးကီၢ်ဆၣ်ကိးညါပူၤအဂၤ 10 န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.